ခဲဒုးဂီၤခီတၢ်ရဲၣ်တၢ်ကျဲၤဝံၤ ပၢ်သရၣ်ဒိၣ်ဟးအိၣ်သကိး ဟံၣ်ဖိဃီဖိတဖျၢၣ်ဘၣ်တဖျၢၣ်တဖျၢၣ်ဝံၤဘျီဒုဒီး ဟဲက့ၤအီၣ်သကိးမ့ၤလၢဖုယီၢ်ဟံၣ် ပၢ်သရၣ်ဒိၣ်ဟးအိၣ်သကိး ဟံၣ်တဖျၢၣ်ဘၣ်တဖျၢၣ် ယတဒိဘၣ်ဘၣ် ဒိဘၣ်ထဲဖုယီၢ်အလံၤတဂၤန့ၣ်ဟံၣ်လီၤ. အဃိသတးန့ၣ်ဒီး ပခွဲးဟးလိာ်သးမး ခွဲးဟးလိာ်သးဟံၣ်ဂၤဖျၢၣ်အဖျၢၣ် ပၢ်သရၣ်ဒိၣ်ဒုးဟးအဖျၢၣ်အါယၤ ဖျၢၣ်ခံဖျၢၣ်သၢဖျၢၣ်ယဲၢ်တၢ်လွံၢ်ဖျၢၣ် ဖုယီၢ်အိၣ်လၢ ဖုယီၢ်တဲလၢတဲလၢ တဲလၢတဲလၢတဲလၢ မတဲဝူတံၢ်မးဖဲ မတဲမတၤဒုးဘံၣ်လဲၣ် ထံ ထံ ဘီသိၣ် ပအံၤဘၢဘံၣ်လံ တနၢ်ဟူနီတဘျီဘၣ်ဘံၣ်ဘၣ် အံၤဘၢဘံၣ်ဂၤလၢမ့ၢ်ဘိၣ်ကဘံၣ်အီၤ ဖုယီၢ်မၤလၢအဟီၣ်တဲာ်ဃၢၤနီၤ ဖုယီၢ်မၤလၢအဟီၣ်တဲာ်ဃၢၤနကယၤ အီၣ်ဝံၤလံသၢ ပကးလံသၢ ပျးဟၢဖၢဒံးဧါ ဘၣ် ကးလံဝဲန့ၣ် အလဲၤဆှၢဖုကနၤ အပျီ အကပီၤလၢ နပှၤဖိဘ့ၣ်နဟုးလိၣ်လၢနထုးကဲနလဲၤလၢၤဘၣ်န့ၣ် လိၣ်န့ၣ် လဲၤဆါညါ အိၣ်တမံၤလီၤ တဖိန့ၣ်ကဲလီၤ ဖုယီၢ်န့ၣ်ဆဲးကျိးနီၣ်အိၣ်လီၤနီၤ မုၢ်ဆဲး မုၢ်ဆဲးလၢ မုၢ်ဆဲးတအိၣ်ဘၣ်ယၤ မုၢ်ဆဲးလၢ ဆဲးန့ၣ်လီၤ မုၢ်ဆဲးလဲၣ်ပကနၤ အိၣ်ဒီးကရိယာလဲၤလဲၤလီၤ ဆဲးကရိယာပဖးဆဲးလဲၤလဲၤယံၤပူၤန့ၣ် ဝဲဖုအီၣ်မ့ၤ ဝဲဖုအီၣ်မ့ၤဧါ အဝဲဝံၣ်တပှၢ်ကွၢ်အီၣ်မးပှၢ် ဝဲမးမးတၢ် သီဒီးမဲာ် ယီၣ်ပံ သီဒီးမဲာ် ယီၢ်သံသိၣ်လၢၤဘၣ် ဟုတ်ကဲ့ကိုကို လၢ ဒ် ပအံၤဘၢတဘံၣ်ဘၣ် လၢပှၤခိၣ်သၣ်ခံကဘံၣ်အီၤန့ၣ် တၢ်မၤတဂ့ၤပတဲဒၣ် အလဲၤဟုးပှၤဒီးယၤ အဝဲဖုလီၤပှၤဒီးမနုၤဘျီဒီး အကဟးက့ၤထီၣ်ဒီးပာ်ထီၣ်ပှၤဝဲ တဲဟီၣ်ဝဲလီၤ တဲဒီးကါပူၤ ဟးက့ၤထီၣ်ဒီးတကုဒီး တဲဟီၣ်ဟီၣ် အိၣ်ယဲၢ်ဝီဃုဝီကၢ်တၢ်ပှ့ၤဒီး ဝီမဲာ်မဲာ်ဟ့ မၤနုၤနီၤ အဝဲပှ့ၤထီၣ်လၢယၤ ဘျီအါလီၤ လီၤတဲာ် တတွံၢ်တၢၤဒီးဒ့မုၣ်ဒၣ် ဆဲးယီၣ်အသးတဲဝဲဒၣ် အဝဲကဆဲးယီၣ်ဘၣ် ဆဲးယီၣ်ပှၤအမဲာ်ဘၣ် နမၤယံၤထီၣ်ဒီး ပှၤတၢ်အံၤယံၤထီၣ်ဝဲသၢ ဘၣ် ဟီၣ် တၢ်အံၤ ပှၤမ့ၢ်ထံၣ်နၤ ပှၤဘၣ်နံၤ ပှၤဘၣ်အံးဝဲမဲာ် ပှၤမ့ၢ်ထံၣ်နၤ ပှၤနံၤလီၤ ဘၣ်မနုၤလဲၣ်တဲဘၣ်ဘၣ် တဲဝဲလဲၤလၢ လဲၤမၤတၢ်မၤလၢကီၢ်ချၢန့ၣ် ပှၤကီၢ်ချၢ လဲၤမၤတၢ်မၤဟးက့ၤလီၤဘှံးလဲၤခိၣ်နၤမ့ၢ်အိးထီၣ်ဖုယီၢ်ခိၣ်န့ၣ် တၢ်ဘှံးသးဘျါဝဲဒၣ် တၢ်ကးအိၣ်သး ကျဲဒီးဖျီန့ၣ် တၢ်တံၢ်မး အယီၢ်ဒံးမး အယီၢ်ဒံးမး အယီၢ်ဒံးခီ ကဲနၤဘၣ်နၤန့ၣ် ကီၢ်ဘှံးတၢ်တပှၢ် တရၣ်ဒိၣ်အီၣ်မ့ၤအီၣ်တဘၣ်လၢၤဘၣ်န့ၣ်, တရၣ်ဒိၣ်အီၣ်မ့ၤကီနံၤကီ ပာ်တရၣ်ဒိၣ်အီၣ်မ့ၤ အီၣ်ဖဲန့ၣ်ထီၣ်ညၣ်လီၤဘၣ်ဂ့ၤ. လၢလၢ ပာ်သရၣ်ဒိၣ်အီၣ်မ့ၤဒီး အတၢ်ဟးအိၣ်တကိးဟံၣ်တဖျၢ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 ၣ်ဝံၤဟးက့ၤ, ဝဲခွါန့ၣ်ပံဘၢဘံ, ဝဲခွါန့ၣ်ပံဘၢဘံတၢ်လံဧါ. ပှၤဟဲဖှိၣ်လံနၤ, ဟဲဖှိၣ်လံနၤဧၢ, တၢ်ဘှံးသးဒၣ်ဒုးအီၣ်မ့ၤဝံၤဒီး ဝဲကနၤ, ကယီၤဟံၣ်ဝဲ, သ့ၣ်ညါဝဲနလိၣ်ကဲနၤ ခွါမုၣ်ဧါ, နၤအီၤဒီး, နတဲဆဲးယၤဖးဒိၣ်, ဝဲဒၣ်လၢအံၤ, ညါနတၢ်နလီၤတဲာ်, လီၤတဲာ်ကလီၤမဟါန့ၣ်, ဟံးမး, ဟံးမး, ကံၣ်မလား, ဖျီကံၤဖိတပၢ်ဘၣ်က့ၤကူဒီးဖျီကံၤဖိဘၣ်ယံၤ, ကံၣ်မလား, ကံၣ်မလား, တဲလၢ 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 တဲလၢ, ဟံးမး, အိၣ်ဒ သရၣ်ဒိၣ်နဘၣ်ဝံသးစူၤအီၤ, ပယီၤဖီဒၣ်ဝံၣ်မး, မပြောနဲ့ ခံနီၣ်တ, ခံကၢ်ပ့ၤမဲာ်, ကိးကၠီဝ့နၤဒီးအီၤန့ၣ်ကဲမး, ကၠီဝ့နၤတုၤလၢဂဲၤလီၤကွၢ်ဂ့ၤမးဘၣ်န့ၣ် တဂဲၤဘၣ်တဂဲၤဘၣ်လီၤအိၣ်ဃိဒိလီၤ, ထဲဒၣ်, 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 တၢ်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 , တၢ်ပူၤ, မံလံအ ပအံၤဘၢဘံၣ်ဒီးလံ. တၢ်လီၢ်ပၢ်တၢ်ခံးနီၤ, စကွီလီၤ, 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 စလီကွီကွီ, စလီကွီကွီမ့ၢ်ဧါ, အဝဲမံနီၤဒီးလံ. ယဟဲခါန့ၣ် နသိၣ်အိၣ်လၢထံကျိဘၣ်နီၤ, မ့ၢ်ဧါ လၢညါဂၤန့ၣ်, မ့ၢ်ဧါ. ပယီၤမံနီၤအိၣ်ဘှံးလံ. တဘၣ်ဆၢထၢၣ်ဘၣ် နဖိဒိၣ်န့ၣ် နဖိစ့ကအိၣ် အဝဲပျံၤတၢ်, ပှၤပယီၤမ့ၢ်ဖီၣ်န့ၢ်အီၤဘၣ် မ့ၢ်ကဲယီၤ ကၠီၣ်ဒဲး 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 မလၢ မၤတက့ၢ် အဝဲ တနၢ်ပမၤစံၣ်လၢၤ မၤဘၣ်စံၣ်လၢၤလၢ အထံကျိဖုတခိၣ်န့ၣ် ဟဲမၤန့ၢ်ယွၤန့ၣ် တဖီၣ်လၢၤဘၣ်, ဘၣ်လီၤ, ဒီးအိၣ်မးဝဲကမံခီၣ်ဆၢန့ၣ်, ပှၤန့ၢ်ဘၣ်လၢပကဟဲခးတဘျီဘျီ, ဒီးအၢ ပှၤလၢဝဲအိၣ်န့ၣ်, ယဟ့ၣ်လီၤယသိၣ်, ယသိၣ်တၢ်လီၤက့ၤကီး တခးတဘၣ်နီတဘျီ ခးလံအီၤတဘၣ်, ပှၤခံဂၤအီၣ်မ့ၤခါအံၤလီၤ, နီၣ်မ့ၤဒီးပဃီ, နတၢ်အံၤအ့ၣ် ပကုၤအီၣ်တပျုၤဝဲထီၣ်ညၣ်ခါဒုဒီး, ဆိကမိၣ်သးလၢပှၤအီၣ်တအိၣ်လၢၤဘၣ်, လၢတလၢာ်ဘၣ်န့ၣ် ပကုၤအီၣ်ဘၣ်ညါ, ဖီလာ် ဖီလာ်မၤအိၣ်လၢကွၢ်, မကဝီၤအီၣ်, နဂၤ, ယတဲယၤနကနၣ်ဒီးသရၣ်မုၣ်တဂၤ အဝဲတဂၤ, အနံၤယါလဲၣ်, အမံၤမုာ်နီၤ, တဲလၢ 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 တံၤမၤဝဲ, မ့ၢ်ပၢ်တၢ်ဒိၣ်တဲန့ၣ် တၢ်ဒိတၢ်တဲာ်အိၣ်ကါဒံး, ခဲကနံၣ်န့ၣ် နဟးတဲပိာ်ခံ, လၢတံၤပိာ်န့ၣ် တဲဒၣ်ဘၣ်မျိုးမျိုး, မၤန့ၢ်အီၤလၢ YouTube ကွၢ်ခိဘျဲၣ်ယဲက့ၤခိ, နအီၣ်မနုၤလဲၣ်, အီၣ်ကးခွဲ အီၣ်ဘၣ်အီၣ်လီၤ ကီၢ်ဖဲဒံးမး, ကီၢ်ဖဲယလီၤ, ဘၣ်အီၣ်တံၢ်ယလၢကစံၣ်မနုၤလဲၣ်န့ၣ် နဘၣ်အီၣ်လီၤမး, နကသံၣ်မနုၤလီၤ, ယတအီၣ်ဘၣ်ယဲ, မ့ၢ်တအီၣ်ကီၢ်ဖဲကျါဘၣ်, ယအိၣ်ဟံၣ်လီၤယတအီၣ် လၢဘၣ်န့ၣ် ကကဲပာ်မးတအီၣ် တၢ်လီၤနံၤ, အဝဲကျဲပာ်မးတအီၣ်ဒီး အဝဲနံၤ အဝဲတဲတဂၤနံၤတဂၤ နံၤကၠူယလီၤ, အိၣ်ကီးဒံးသၢ ဟဲနံၤတကိးကၢ်သၢ, နက့ၤကၠီၤတၢ်ပၢ်သၢ, က့ၤကၠီၤ, က့ၤကၠီၤ, တၢ်ဒိးတၢ်လၢ်ဘၣ်ဝဲတၢ်လၢန့ၣ်မ့ၢ်ဧါတၢ်ခွး မုၢ်ဂၤတၢ်လၢ်, လၢခွးသ့ၣ်မနုၤ လီခီသ့ၣ်မနုၤ, မုၢ်ဂၤတၢ်လီၤ, အကျဲလီၤပာ်ဝံၤလံမးတအီၣ်ဘၣ်, တကျါလၢာ်လံနီၤ, လီၤလၢာ်ဒၣ်ဝဲမး, တမ့ၢ်လၢအဂီၤလၢၤဘၣ် ကဲထီၣ်လၢအဘီသးလံ ဒီးဟဲကၠီၤန့ၢ်ယၤ နမၢလီၤန့ၢ်ယၤ မိၢ်, တၢ်ခါအံၤလၢ်, လၢအပျံၤပျံၤခါန့ၣ်မး, အပျံၤပျံၤန့ၣ် မၤလီၤန့ၢ်ယၤ, အပျံၤပျံၤဒီးနဟ့ၣ်လီၤက့ 20 န့ၣ် တဘိ 20 န့ၣ်တဲန့ၣ်, အပျံၤပျံၤတဘိ, 80 လီၤကကၠီၤတဲ ပ့ၤ, နသးဒီဝံၤဒီးနမံလၢ်, အဖုလၢ်, တမ့ၢ်ဘၣ်ကလီကလီကလီ, နဒုး, နကွၢ်သ့လီၤအဝဲ, ဖးဒီးပယီၤဒီး ဘၣ်ဒီးဖုပှၢ်န့ၣ် ဃၣ်ခိၣ်ပာ်ဒီးဝဲန့ၣ်, ဖုပှၢ်တဲဒၣ် အဝဲ, ယိၤမိၢ်မ့ၢ်ကတီၤဂၤလံာ်စီဆှံပယီၤနီတဘ့ၣ်စ့ၢ်ကီး, အိၣ်မး, ကနပယီၤဒီးနတထံၣ်ဘၣ်ယီၤမး မဟါတနံၤနတအိၣ်ဒီး, ပယီၤဒီဘျၢခံအသီဒီး, အဃ့ပျါဝံၤလံ, ပျါအီၤဒီးလံ, ပျါလၢတၢ်ပီၣ် လၢ, ဒီဘျၢခံသီတဂၤန့ၣ်, အဝဲ, တၢ်ပီၣ်ဟဲတဲဒီးတၢ်မ့ၢ်, ဖဲလဲၣ်ဃ့ဘျၢထံ တမ့ၢ်ပယီၤဖိအံၤဘၣ်ယၤ, နတဲန့ၣ်, ဖဲလဲၣ်တဂၤလီၤ, ပယီၤဖိ, မ့ၢ်ကဲဘၣ်, လၢအသီအိၣ်တဂၤ, အဝဲအိၣ်စံယိၣ်ဝဲ, အိၣ်လၢစံယိၣ်ဝဲ, ဖီၣ်ကးခွဲးယပျံၤလီၤ, မဟါကတနွံလၢတနွံန့ၣ်မ့ၢ်ယတဲအီၤမတၤလဲၣ်, အဝဲဟ့ၣ်လီၤယၤ, အဝဲဟ့ၣ်လီၤယၤကးခွဲးအီၤမတၤယလီၤတဲသ့ပာ်လဲၣ်ကၠီ, လၢလၢပှၤဟံၣ်ပူၤန့ၣ် ဝံၤ, ကၠီဝါတဂၤန့ၣ်သံ, ကၠီလဲၤထီၣ်ဘၣ်ယီၤလဲၣ်, ချုးဘၣ်အဝဲ, အဝဲ, နကိးတချုးဘၣ်ဝဲ နကိးအတဲတဲတဲနကိး, အီၣ်လၢအသုမၤပာ်န့ၣ်, နဟူဝဲဘၣ်, ဖုဘၣ်ဖုဆါဘၣ်ယမနၤကိးမံယၤခံနၤ, မနၤန့ၣ်တကၠိလီၤကိးမံယၤ, ကတၢၢ်တမံဒီး, တမံဘၣ်န့ၣ်, ဖုယီၢ်တၢ်တမံဧါ, ကိးမံန့ၣ်လၢပှၢ်ကွၢ်လီၤဘၣ်ဒီးကိးမံလီၤနီၤ, ဒၣ်လီၤကးခွဲးခံဘိခံဘိန့ၣ် ဘၣ်ဖျီ အဝဲပ့ၤ rubber လံဒီး, ပ့ၤလံနီၤ, ပ့ၤလံဒီး, နတဲနလဲၤကွၢ်ခံနၤ, ဖးယံာ်လံ တမီၢ်လီၤ ခိၣ်သၣ်ခံပူၤလီၤက့ၤခဲ, ဆီတဖှံနၤမ့ၢ်ယၤနတဲ, နကွၢ် rubber, ယဆိကမိၣ်မး, rubber ဒ့မ့ၢ်လီၤတဲာ်တကပၤလၢတကွၢ်လၢတ rubber ထူန့ၣ် နကွၢ်, ကနၣ်သ့ယဆိကမိၣ် နဂဲၤ, မ့ၢ် rubber ဒ်မ့ၢ်မးလဲၤကွၢ်ခါဒ် rubber ဒ်မ့ၢ်လီၤတဲာ်ဒ် rubber, rubber ထူၣ်ဒ်တုၤလီၤလၢအညၣ်, အညၣ်မးတကးဘၣ် လဲၤဖျါဒံး, ကိညၣ်ဒ် မ့ၢ်ကွၢ်လီၤလၢအနီၢ်ကစၢ်ဘၣ် ကဘၣ်လဲၤကၠီဝဲဒ်, ဘၣ်ဘျီလံ, အဝဲ အီၣ်မ့ၢ်ဂ့ၤဒီး အီၣ်ကီၢ်ဖဲတကိး သ့ၣ်နီၣ်တဲတကိးဒၣ်, ကဲနၤ, တလဲၤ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 , သ့ၣ်ဒ့တဒ့ဒီး, တယီၢ်လီၤဒၣ်ဒီး အဝဲထီၣ်လီၤ, အမ့ၢ်သံလီၤ, ဂုၢ်ဖျါလံ, ဘၣ်ဒ်ကိးပသူအဒ်ဒီး ဟဲသံဒီးစဲအံၤတကးမး, လၢဂုၢ်ဖျါတပှၢ်သ့ၣ်ဒီးဝဲဒၣ်, လီၤဘၣ်ဒ်ဒ်အကတီၢ်ဒၣ်ချၢဝဲ ဒီးနယီၢ်ဒၣ်, ဒ်လီၤ, တလါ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 , မ့ၢ်သံဒ်ကသံက့ၤလၢ, ခဲအီၤကိးလၢဟါလီၤ, အိၣ်နၤဂဲၤဒ်နၤဝဲဒၣ်နၤ, ဒ်န့ၣ် အဝဲလဲၤစံၣ်လီၤဘျီဒ်မးယါလီၤ နဟူးထီၣ်ယါ, ဒီးဟူးဝဲလၢတမ့ၢ်ဂုၢ်ဖျါဝါ တမ့ၢ်ဂုၢ်ဖျါဝါ စ့ဒ့ဘၣ်ဝဲဒၣ်ဒီး, ဘၣ်ဆဲဘၣ်, ဘၣ်ဆဲဘၣ်, လီၤတလံၤဝဲန့ၣ်ဘၣ်ဒီး လီၤဘၣ်ဒ့, ဃးဃ့ယဲၢ်နီၤနၤ, တၢ်ကပၤကကဲကဲဒၣ်န့ၣ်, ပတၢ်န့ၣ်တၢ်ကပၤခဲလၢာ်လီၤ, ဒ်န့ၣ်နဝံ, အဝဲ rubber အ့ၣ်တန့ၢ်ဘၣ်ယိမး တၢ်တကပၤဖဲဟံးလၢ တၢ်, မ့ၢ်ထံၣ်လၢခီဘၣ်ပှၤလီၤခံမး ကိးပသူဒ်န့ၣ်, လီၤကဝီၤသးဘၣ်န့ၣ် ပှၤနၢ်ဟူတုၤလံ, လၢကတဲဟီအီၤ အဝဲလီၤကဒါလၢထံကျါန့ၣ် ပှၤ comment ယၤလၢ YouTube တဲ, နမၤလၢထံကျါအါရ့ၣ်ကသံန့ၢ်နၤလၢထံလာ်တဲဝဲဒၣ်, အသ့ၣ်ညါဝဲက့လီၤ ကိးကသးသ့ထီၣ်လီၤနီၤ, တဲဘၣ် အမ့ၢ်ကဲယီၢ်ဒီး, ဝဲလၢပှၤကဆီၣ်လီၤ ဆီၣ်လီၤကဒါ, ဆီၣ်လီၤကဒါဝဲ သရၣ်ဒိၣ်ပျီဒုးဝံၤတၢ်လံယဲဒၣ်, ယနံၤတကဲဘၣ်ဝဲန့ၣ် ဝဲမ့ၢ်ဒုး, တမၤသရၣ်ဒိၣ်ယဲ, ဖဲယကဒီးဘျၢထံဟဲထီၣ်ဘျီလူၤ, ဘၣ်မၤဝဲကၠီတံၢ် လၢသရၣ်ဒိၣ်ယိာ်ထီၣ်ထံဒီးကယိာ်ထီၣ်မၤသရၣ်ဒိၣ်, ဝဲဘျီလူၤဖဲမီလခးဝဲဘျီလူၤန့ၣ်, မီလခးဝဲဘျီလူၤမး, ခိၣ်ဒါကထီၣ်ကါကျဲဒီး နီၢ်ဘၢၣ်မိၢ်န့ၣ်လၢအဝဲဟဲက့ၤဒီး, အဝဲဃါဖျၢယၤဒီး ဆဲးကလီၤတလ့ၣ်လၢကွၢ်ဝဲန့ၣ်, သ့ၣ်နၤ, ဖုးဖုး, ဖုးဖုး, တဲနၤလီၤတလ့ၣ်ဝဲဒၣ်ဒီး တတဲနီၢ်ဘၢၣ်မိၢ်ဒီး နမၤယၤဒၣ်ဒီး ဝဲနၤဒီး လ့ဝဲဒီး နသ့ၣ်ညါဒီးပဖုးသ့ဒီး နမၤန့ၣ် နမ့ၢ်ဘၣ်ထံးသ့ၣ်ဝဲ နမၤယၤဒၣ်, နဟဲထီၣ်ဘျၢထံန့ၣ်, ဟဲထီၣ်ဘျၢထံယၤ, ဖဲလဲၣ်တီလီၤ, ဖဲယၤဒ့ၣ်န့ၣ်, ပှၤသုးဟဲထီၣ်ဘျၢထံလၢယၤဒ့ၣ်ညါမနီၤ, ဟဲဘျၢထံပှၤပျၢလီၤနၤလၢ ကၢၢ်ကွၢ်လၢ်ထံ, ကၢၢ်ကွၢ်လၢ်ထံ တပလီၢ်သးဒီး အဝဲကိးဃါဒီးဆဲးပၠးဝဲဒၣ်လီၤတလ့ၣ်လၢ, ပှၤဘျီလူၤတၢ်ကပၤဘံဝဲဘၣ် ဖဲတၢ်လိၣ်န့ၣ် ဖဲတၢ်ထီၣ်ဒ်လဲၣ်န့ၣ်, ပှၤဘျီလူၤလဲၤလၢပှၤလဲၤတီပှၤဘျီလူၤ, ပှၤဘျီလူၤတလူၤန့ၣ်လီၤ, တၢ်ကပၤဘံဝဲယါန့ၣ်ဝဲန့ၣ်, ဝဲဒၣ်, ဟီ, နၢ်သ့, ပှၤဘၣ်ဒိဖးဆါညါန့ၣ်, ယၤဒ့ၣ်, အဝဲတကီၢ်ကျိမး, ယၤဒ့ၣ်ကျိ, ယၤဒ့ၣ်ကျိဝဲ, ယၤဒ့ၣ်ဘၣ်တကီၢ်ကျိလီၤ, ယၤဒ့ၣ်ကျိ, လၢအိၣ်ကဒါလၢအဝဲ တကီၢ်ကျိလီၤနၤ, တကီၢ်ကျိလီၤ တၢ်န့ၣ် ယၤဒ့ၣ်ကျိန့ၣ်, ယၤဒ့ၣ်လီၢ်ခံ, ကီၢ်ကျိကန့ၣ်, လၢကါကျဲဝဲ လၢန့ၣ် နအိၣ်လၢစီၤပၤန့ၣ်ဟဲထီၣ်ကန့ၣ်, အိၣ်လၢထံဝါဒိၣ်ညါ, သီပၢ်အခါန့ၣ် ပအိၣ်ဖဲ ယိၤကဲၤအိၣ်တကဲၤယၤဖဲကၠီၤကျါန့ၣ်, လဲၤထီၣ်န့ၣ်, ဖဲန့ၣ်အိၣ်ဒီးထံဖိကျိတကျိဖဲန့ၣ် ယိၤကဲၤအိၣ် လီၤ, နအိၣ်ဒၣ်န့ၣ် နဒုး, အိၣ်ဖဲန့ၣ်လီၤန့ၣ် ပဟံၣ်အိၣ်ဖဲန့ၣ်လီၤ, တၢ်ပၢၢ်ဒ်ဧါ လၢညါသီခါဖျၢၣ်လီၢ်လံၤအိၣ်ဖျၢၣ်ဒ်ဧါဖဲန့ၣ်, ဖဲအဝဲတကျိၤတုၤလၢအီၣ်စီၤကဲၤဘၣ်န့ၣ်, ဖဲန့ၣ်န့ၣ် ပျဲမုၢ်တဘိန့ၣ်န့ၣ် တၢ်ပၢၢ်ယုၢ်လၢ်လီၤ, သီခါဖျၢၣ်န့ၣ်အိၣ်ဒီးတၢ်အၢ ပဝဲမတၤလဲၣ် တၢ်တတီၤန့ၣ် မတၤဒုးအစံးဝဲ ယကိးတဘၣ်လၢၤ, တမ့ၢ်စံးလၢ, စံးကပၤဝဲတကိး အကွဲးဝဲန့ၣ်မး, လၢညါနအိၣ်ဖဲလဲၣ်န့ၣ်, သီပၢ်န့ၣ်လီၤ, ဖဲထီၣ်သီန့ၣ် ဖဲထီၣ်ဖဲထံဝါဒိၣ်န့ၣ်, ဖဲထီၣ်ထံဝါဒိၣ်န့ၣ် ဖဲဟဲထီၣ်လီၤကလံန့ၣ် ဖဲအိၣ်န့ၣ်လၢပလၢ်စဖဲန့ၣ်, မ့ၢ်မ့ၢ်, လၢညါခါန့ၣ် ပှၤအီၣ်ထံဝါဒိၣ် တလၢာ်လဲၤလဲၤလီၤအိၣ်, ခါန့ၣ်, ပှၤဘၣ်ကီဘၣ်ခဲန့ၣ် မ့ၢ်ဟးက့ၤထီၣ်ပှၤဖိသၣ်လၢသဝီလီၢ်လံၤန့ၣ်, သီပၢ်ခါအံၤန့ၣ် သီပၢ်လဲၤပှၤသိၣ်, လၢသီပၢ်န့ၣ် ပအိၣ်သီပၢ် န့ၣ် သီပၢ်လီၢ်လံၤန့ၣ် အိၣ်ဒၣ်လၢ လၢပလဲၤတတုၤတတုၤ တၢ်လီၤပၢၤပၢၤအိၣ်လၢ, လၢညါတီၤဆၢဒီးအိၣ်ဖဲ ယိၤဖးသူအိၣ်ဖဲန့ၣ်, လီၤအိၣ်မီတခါဝံၤန့ၣ် မီတခါန့ၣ် ပှၤဟဲစ့ဘၣ်လံယၤ, ဖုယီၢ်ဒုးဟးအိၣ်တလံ, ပှၤဟဲဘျဲၣ်ဟံၣ်ဒၣ်န့ၣ် အိၣ်တလံလၢ ဝဲဘျီလၢခွါထံမနၤ အိၣ်တလံလၢယၤ, အိၣ်မးလၢဝဲဘျီလၢခွါထံ, ဖဲဝဲဘျီလူခွါထံန့ၣ်, ပှၤက့ၤအိၣ်ဖဲဝဲဘျီလူခွါထံန့ၣ်, အိၣ်ဖဲန့ၣ်ဝံၤဒီးအိၣ်အိၣ်ဘျီ ပှၤတဲအိၣ်တသ့ဘၣ်ဘျီဒီး ပှၤဟဲက့ၤလီၤကဒါဒီးသးပှၢ်ဒီး, ဖဲသဝီလီၢ်လံၤန့ၣ်, ပှၤက့ၤလီၤက့ၤသဝီသးပှၢ်န့ၣ်, တၢ်အနၢအုၣ်ဝဲ, ပှၤလဲၤဒွဲၣ်, နီၢ်လီၤဟဲဒီးလိလီၤဂာ်ဒီးဘုဒီးမတၤလၢတၢ်မၤတၢ်တချုးနီတမံၤ အဝဲတအိၣ်ဘၣ်လၢဖုဒ့အီၣ်ဒ့, ဖဲန့ၣ်ဘျီကၠီဒီးဖိဒီးလံၤဒီး ပှၤဟးက့ၤဒီး, အဝဲ, ဘၣ်ဖိသရၣ်, ဒူသပိၢ်ကီၢ်န့ၣ်, အဝဲကဲ, ဖဲန့ၣ်မး, ကဲဘၣ်ဖိသရၣ်မး က့ၤဝဲဒီဒူၣ်န့ၣ် ဖုယီၢ်ပာ်ဝဲလဲၣ်နက့ၤ, ဖုယီၢ်ပာ်ဝဲလဲၣ်, ဖုယီၢ်လဲၤလ့အီၣ်ဒ့ၣ် ဖုယီၢ်ပာ်ဝဲလဲၣ်, ဖုယီၢ်ပာ်ဝဲလဲၣ်, ဖုယီၢ်က့ၤခုဘၣ်တဘၣ်လၢၤ, ဟဲထံၣ်လံထူၣ်ဒီးဝဲဒၣ်, အက့ၤလီၤခုက့ၤဘၣ် ဘၣ်ဝဲလၢပျဲတိၤခဲန့ၣ်ဒီး, နန့ၣ်မ့ၢ်အိၣ်သီဘၣ် စးထီၣ်လၢန့ၣ် မ့ၢ်ဟးနီၢ်ကၠိ လဲၤကွၢ်ချၢလံ, တမ့ၢ်ဘၣ်, ပမ့ၢ်သးအိၣ်လဲၤတၢ်လၢအဂုၤအဂၤန့ၣ်န့ၣ် ခီပညီန့ၣ်, ပကဲဘူးဒီးပတၢ်အိၣ်ဖှိၣ်သရၣ်မး, ပဖုသပိၢ်ကီၢ်န့ၣ်မး, တၢ်အိၣ်ဖှိၣ်သရၣ်ဒ်ယၤ ပကဲဘူးဒီးအီၤမး, ပတပြါလၢပတၢ်အိၣ်ဖှိၣ်ဘၣ်, အခီပညီပတၢ်အိၣ်ဖှိၣ်အီၤဒ်လၢယၤဒ်လံယၤ ဘၣ်ဆၣ်န့ၣ်န့ၣ် တၢ်ကအိၣ်ဒၣ်စူၤကီန့ၣ်န့ၣ် ပကဲလီၤဒီး ပနီၢ်တဒူၣ်န့ၣ် ပက့ၤကဲလၢာ်လီၤ နဟဲကဲလၢာ်လီၤန့ၣ် မ့ၢ်က့ၤ မ့ၢ်က့ၤဟဲခဲလၢာ် ပက့ၤဟဲခဲလၢာ်လီၤ. လၢပဖုန့ၣ်သံဝံၤမး ထံဝါဒိၣ်န့ၣ် ပယီၤဟဲဒွဲၣ်န့ၣ် အၢၣ်လီၤ လၢလီၢ်ခံကတၢၢ် ဟဲက့ၤတုၤကဒါက့ၤလၢကၤလံၤလါသရၣ်ဒိၣ်, ပသရၣ်ဒိၣ်န့ၣ် ပနၢ်ဟူမံၤန့ၣ် ဖးယံာ်အနီၢ်ကစၢ်န့ၣ် ပထံၣ်ဘၣ်ဘၣ်မး အတၢ်သးဝံၣ်န့ၣ် ပထံၣ်ဘၣ်လီၤ. ပှၤသရၣ်ဒိၣ် လၢညါပှၤထံၣ်ဘၣ်အံၤ, ပှၤသရၣ်ဒိၣ်မံၤဒိၣ်လၢအတၢ်သူၣ်အုးသးဆၢကရၤက့ၤလၢညါဖးဒိၣ်, အဃိန့ၣ် ပှၤလူၤသရၣ်ဒိၣ်တပှၢ် ယၤမးကလူၤဒီး တလါ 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 ခံမး, တခီမ့ၢ်ဒီး ပဟဲထီၣ်မၤအီၣ်တၢ်ဖဲဖဲအံၤန့ၣ်ဒီး ပဟဲကတၢၢ်န့ၣ် အိၣ်လၢစးမၠၣ်န့ၣ် ကလူၤကွၢ်သရၣ်ဒိၣ်လဲၤလၢယၤ ကလူၤသရၣ်ဒိၣ်ယဲယၤန့ၣ်, မ့ၢ်မးခီၣ်ထံးခီၣ်ဘိသံလဲၣ် သ့ၣ်ညါသးတၢ်သူန့ၢ်ဘီဒီး ဟဲက့ၤသ့ၣ်ညါန့ၢ်ဝဲလီၤ. ဟဲမၤတၢ်မၤလၢပ အိၣ် ဟဲမၤတၢ်မၤ, ဟဲထံၣ်လိာ်သးဒီး ဟဲက့ၤပိာ်ဖိခွါ ဖိခွါခံမး, ဟဲပိာ်ဖိခွါခံဝံၤဘျီဒီး တမံၤလၢဟံၣ်န့ၣ်, ဖဲန့ၣ်တၢ်မၤတအိၣ်လီၤဘျီ အလဲၤမၤတၢ်မၤလၢသပျါဝါန့ၣ်, ဖိခွါန့ၣ်, အ့ၣ်လီၤသး